ဂီၤနံၤဟါလၢအဂ့ၤ ဒီပုၢ်ဒီဝဲၢ်မိၢ်ပၢ်သရၣ်သမါ ပုၢ်ဖိဝဲၢ်ဖိ ယပှၤကလုာ်လၢတၢ်အဲၣ်ခဲလၢာ်သ့ၣ်သုဧၢနီၤ, တနံၤညါအံၤသးအိၣ်တဲသကိးတၢ်ဒီးသုတစဲးဖိ မ့ၢ်ဒ်လာ်အသိးလီၤ. မဟါကန့ၣ် ယသးအိၣ်တဲမဟါက ယတဲဝဲဒၣ်ဘၣ်ဃးပဖုသုးရိၣ်မဲခိၣ်ကျၢၢ်ခံဖုဘီ, တမ့ၢ်ပတဲဆါအီၤဘၣ်, အဝဲမ့ၢ်ခိၣ်နၢ်တဂၤလၢပအဲၣ်ဘၣ်အီၤ, အဃိသတးန့ၣ်ဒီး ပအဲၣ်ဘၣ်အီၤဒီး တဘျီတခီၣ်ဒီး အတၢ်ပီးတၢ်တဲန့ၣ် ပတဲပိာ်ထွဲလၢအခံလီၤ. အနီၢ်ကစၢ်လၢညါန့ၣ် တဲဝဲဒၣ်လီၤသးဝဲ တၢ်အုးတဒုဒီးထွံၣ်ဆံဆဲးန့ၣ် တဲဒၣ် တဘျီခီၣ်န့ၣ်ဒီး တၢ်အုးန့ၣ်ထီၣ်က့ၤသ့ၣ်တချုးဘၣ်နီၤ. ပကဲထံဖိကီၢ်ဖိ ပဘၣ်ကွၢ်စၢၤ ပဘၣ်တဲစၢၤနီၤ. ဒီးတကးဒံးဘၣ် အမဲာ်ညါအဝဲန့ၣ်မ့ၢ်ခိၣ်နၢ်တဂၤလၢ အအိၣ်ဒီး အမ့ၢ်ခိၣ်နၢ်တဂၤလၢအဝဲ အိးထီၣ်န့ၢ်ထံဖိကီၢ်ဖိ အကျဲကပိာ်လၢဒ်သိးတၢ်ပီးတၢ်တဲ တၢ်စံးတၢ်ကတိၤ တၢ်လၢ ထံဖိကီၢ်ဖိဘၣ်တဲန့ၣ် ထံဖိကီၢ်ဖိထံၣ်မ့ၢ်တဂ့ၤ ထံၣ်မ့ၢ်တကြၢးဘၣ်န့ၣ် ကဘၣ်တဲဒၣ်, မ့ၢ်တတဲဘၣ်န့ၣ် ခိၣ်နၢ်တနီၤတဂၤန့ၣ် တနၢ်ပၢၢ် ပတဲလဲၣ်ခိၣ်နၢ်တနီၤန့ၣ်ဒီး ဖံးတၢ်မၤတၢ်တဘျီခီၣ်အိၣ်ဒီးလီၤတူာ်လီၤကာ်အိၣ်က့ၤလီၤ. အဃိသတးန့ၣ် တဲတၢ်တဘၣ်န့ၣ် ပဘၣ်တဲ, အဃိသတးန့ၣ်ဒီး ပတဲလီၤ ပတဲန့ၣ်ဒီး ပှၤတနီၤနီၤဒီးကဆိကမိၣ်လၢပတဲဆါပခိၣ်ပနၢ်, ဒီးပတဲဆါဝဲဒၣ်ပမိၢ်ပၢ်, တမ့ၢ်ပတဲဆါဘၣ်နီၤ. ပဖုသုးရိၣ်မဲခိၣ်ကျၢၢ်ခံဖုဘီန့ၣ် ပအဲၣ်ဘၣ်အီၤ, ဒီးတၢ်လၢအမၤဝဲဒ်ပထံၣ်ဂ့ၤဒိၣ်မးလီၤ. တဘျီတခီၣ်န့ၣ်ဒီး အပူၤကွံာ်ဒ်သိးယတဲလီၤ. တမ့ၢ်ယတဲဘၣ်တၢ်ကျါန့ၣ် ပှၤသူၣ်က့သးပှၢ်ကတိၤတ့ၢ်ဝဲ, ထီဘိထီဘိယတဲတၢ်လၢတၢ်အကမၣ်န့ၣ်ဒၣ်, ဒ်သိးပှၤထ့တၢ်ကးတၢ်န့ၣ် အကစၢ်မ့ၢ်ထံၣ်ဝဲလၢအကမၣ်န့ၣ် အကစၢ်ဘှီက့ၤတဘျီဃီလီၤ. တၢ်လၢပထါတၢ်တဂၤ ပှၤထ့တၢ်တဂၤန့ၣ် အကစၢ်တထံၣ်ဝဲဘၣ်လၢအကမၣ်န့ၣ်, အဃိန့ၣ် ပှၤအိၣ်လၢတၢ်ချၢတဂၤထံၣ်ဝဲ, ပှၤအိၣ်လၢတၢ်ချၢတဂၤထံၣ်ဝဲအဃိန့ၣ်ဒီး ပှၤအိၣ်လၢတၢ်ချၢတဂၤန့ၣ် ကဘၣ်တဲဝဲလီၤ. အၢ ကၠီဧၢ လ့တံဧၢ, နထါတၢ်ခါအံၤကမၣ်လံ မ့တမ့ၢ် န အဃိသတးန့ၣ် နတၢ်ခါအံၤကမၣ်လံလီၤ အဝဲကဘၣ်တဲပျးအီၤလီၤမး. ဒီးပတဲန့ၣ်မ့ၢ်လၢပအဲၣ်ဘၣ်အဃိပတဲမးနီၤ, တမ့ၢ်ပတဲဆါဘၣ်. အဃိသတးန့ၣ်ဒီး ထံဖိကီၢ်ဖိခဲအံၤ ဒ်သိးပတဲန့ၣ် ထံဖိကီၢ်ဖိခဲအံၤန့ၣ် အဆၢကတီၢ်တအိၣ်လၢၤဘၣ်နီၤ ကဘၣ်တဲတၢ်, ဒီးဘၣ်ပျံၤဘၣ်ဖုးတၢ်, တၢ်လၢပပျံၤအီၤအဒိၣ်ကတၢၢ်လၢအမၤအၢပပှၤကလုာ်လၢ တၢ်အနံၣ် 70 ဘျဲၣ်အကတီၢ်ပူၤန့ၣ် မ့ၢ်ဒၣ်သုးမီၤစိရိၤလီၤ. မ့မ့ၢ်လၢပခိၣ်ပနၢ် ပသုးမုၢ်သံၣ်ဘိန့ၣ် ပပာ်လုၢ်ပာ်ပှ့ၤအီၤ, နာ်က့တဘျီဘျီန့ၣ်ဒီး ပှၤသးပှၢ်တဲ ဒ်သိးပတဲတ့ၢ်ပှၤသးပှၢ်မၤတ့ၢ်လၢ ပမိၢ်ပပၢ်လုၢ်ဖိထါဖိ, တၢ်နံၣ်ဆံးအနၢ်အါတလံာ်ဒံးဆီမဲာ်ဖျါတဘျီခီၣ်န့ၣ်ဒီး တၢ်ဂဲၤထံဂဲၤကီၢ်န့ၣ် အါလၢအါဘျီန့ၣ် အိၣ်ဒီးတၢ်ကမူၤကမၣ် တၢ်လီၤထွဲလီၤဝံကအိၣ်ဝဲလီၤ. အဃိသတးန့ၣ်ဒီး ပကဘၣ်ကွၢ်ထံသကိးက့ၤအီၤ, တၢ်လၢအကမၣ်သ့ၣ်တဖၣ်ဒီး ပဘၣ်ဘှီဘၣ်က့ၤအီၤ, တၢ်လၢအဘၣ်သ့ၣ်တဖၣ်ဒီး ပကဘၣ်မၤအါထီၣ်အီၤ, တၢ်လၢပအဲၣ်ဒိးတဲဒ်န့ၣ် အဝဲန့ၣ်တၢ်တခါ ဒီးတၢ်ခံခါတခါန့ၣ်ဒီး တၢ်လၢပှၤကူၣ်ဘၣ်ကူၣ်သ့စံးတၢ်န့ၣ်ဒီး တမ့ၢ်ပှၤတဂၤ ဝဲဘၣ်ဃးဝဲသ့ခဲလၢာ်ဘၣ်, ဒ်သိးပှၤသးပှၢ်တဲ ဝၤအါဘိဒီးဝၤဒဲးထံ, ဘုအါဖျၢၣ်ဒီးဘုကဲသံအသိးန့ၣ်ဒီး ပှၤအါဂၤဒီးပှၤဘၣ်စၢၤ, အဃိသတးန့ၣ် တၢ်လၢ ပဟ့ၣ်တၢ်ဒိလီၤ တၢ်လၢ ချီၣ်တဘ့ၣ်နထ့အီၤန့ၣ်ဒီး ကဘၣ်လၢာ်ဆှါအါဘ့ၣ်လီၤ. ဘၣ်မနုၤလဲၣ် ပဘၣ်တရံးအီၤတပတီၢ်ဝံၤတပတီၢ် တပတီၢ်ဝံၤတပတီၢ်န့ၣ်ဒီး ဃီအဘ့ၣ်အါန့ၣ်ဒီးထီထီၣ်လီၤ. ဃီသွါအဘ့ၣ်အါဒီးထီထီၣ်လီၤ. အဃိသတးန့ၣ်ဒီး ပဘၣ်တဲသကိး, ပဘၣ်မၤသကိး, အဘၣ်တဂၤဒီး ပဘၣ်မၤဂ့ၤထီၣ် အကမၣ်တဂၤ ပဘၣ်ဘှီက့ၤအီၤနီၤ. အဃိသတးန့ၣ်ဒီး မ့ၢ်ဒၣ်ပတဲတၢ် ပအဲၣ်ဘၣ်လိာ်ပသးပတဲတၢ် ပပှၤကလုာ် မ့တမ့ၢ်ဘၣ် ပအဲၣ်လိာ်ပသးဒီး ပတဲနာ်က့အခီပညီအိၣ်ဝဲလဲၣ်. မ့ၢ်လၢပအဲၣ်ဘၣ်လိာ်သးဒီး ပတဲလိာ်သး. အဃိပှၤသးပှၢ်တဲဒၣ် မိၢ်အဲၣ်အဖိန့ၣ် မိၢ်သူၣ်အဖိလီၤနီၤ. တဘျီဘျီပဒိၣ်ထီၣ်ဘၣ်လၢဖိသၣ်ပဝးန့ၣ်ဒီး ပမိၢ်ပၢ်န့ၣ်သူၣ်ပှၤတဘျီဘျီ ပတဲဒၣ်သူၣ်ကွံသူၣ်ကဒါပှၤ န့ၣ်မုၢ်သ့လါတၢ်ဆါဒီးပှၤဒံး, တၢ်ခဲလၢာ်ခဲဆ့န့ၣ်ဒီး မ့ၢ်ဒၣ်တၢ်အဲၣ်အတၢ်သိၣ်လီၤ. အဃိသတးအံၤ ပမ့ၢ်က့ၤကွၢ်က့ၤ လၢ ပဒီပုၢ်ဝဲၢ် ပကဲပအိၣ်မူလၢဟီၣ်ခိၣ်ချၢဃံတစိၤတလီၢ်ဒ်သိးသိး ပမ့ၢ်ဒၣ်ဒီပုၢ်ဝဲၢ်လီၤ. ပယီၤဖိမ့ၢ်ဂ့ၤ, တလဲၤဖိမ့ၢ်ဂ့ၤ, ယိၤဖိသွံဖိမ့ၢ်ဂ့ၤ, ပမ့ၢ်ဒီပုၢ်ဒီဝဲၢ်ခဲလၢာ်လီၤ. ပတၢ်အဲၣ်တၢ်ကွံတၢ်ဃူတၢ်ဖိးမ့ၢ်အိၣ်န့ၣ်, ဒီးပထံၣ်ဘၣ်လၢကၠီကီၢ် Facebook ပူၤန့ၣ်ဒီး ပထံၣ်ဘၣ်လၢပယီၤဖိတဂၤ PDF မး PDF ဖိတဂၤသံလၢတၢ်ဒုးပူၤ, ဒီးပထံၣ်ဘၣ်ပှၤသ့ၣ်တဖၣ်န့ၣ် လီၤကီတၢ်မုာ်တၢ်ခုၣ် လီၤကီတၢ်ခွဲးတၢ်ယာ်, ဒ်ထံကီၢ်လၢအပၢတၢ်လၢတၢ်အဲၣ်တၢ်ကွံတၢ်သူၣ်ဒိသးန့ၣ်ဒီး အဝဲသ့ၣ်နာ်က့ဒီးခီဖျိလၢ ခိၣ်နၢ်သ့ၣ်တဖၣ်လၢ ထံလီၢ်ကီၢ်ပူၤတနီၤန့ၣ်ဒီး ပၢတၢ်တအိၣ်ဒီးတၢ်ဒိသူၣ်ဒိသးဒီး အဝဲမ့ၢ်ကမျၢၢ်တဂၤ တုၤဒၣ်လဲာ်ဘၣ်ဖီၣ်ထီၣ်က့ၤတၢ်စုကဝဲၤအိၣ်လၢခူလၢဝ့ၢ် အိၣ်လၢစံၣ်လ့ပျီနာ်က့ဒီး ဘၣ်ဟဲတူၢ်ဆါက့ၤသးလၢကစၢၢ်ခိၣ်ကျိကျါ, ဘျီဒီး ဘၣ်ခီၣ်ဆၢက့ၤဒၣ် ပကိးလၢမီၤစိရိၤ သနူ, တၢ်လၢပဒုးတၢ်န့ၣ် တမ့ၢ်ပဒုးပယီၤဘၣ်. ပဒုးဝဲဒၣ်သနူ, ဒ်သိးအပူၤကွံာ်ပတဲန့ၣ်, တမ့ၢ်ပဒုးလၢပယီၤဘၣ်. ပယီၤန့ၣ်အသူၣ်ဂ့ၤသးဝါအိၣ်ပီ, ပယီၤန့ၣ်ဒိသူၣ်ဒိသးတၢ်လၢ အမူဖိကီၢ်ဖိအဖီခိၣ် ပှၤကလုာ်ဖီခိၣ်အိၣ်ဂီၤလီၤ. ဘၣ်ဆၣ်နာ်က့ ပပှၤကလုာ်လၢဂဲၤလိာ်တၢ်နံၣ် 70 ဒီး ပၢၢ်ဆၢတၢ်ဝဲအံၤန့ၣ်မ့ၢ်ဒၣ်ပၢၢ်ဆၢဝဲဒၣ်သနူလၢအတပာ် သနူလၢ အိၣ်ဒီးတၢ်တဒိသူၣ်ဒိသးတၢ်လၢပှၤဟီၣ်ခိၣ်ဖိခွဲးယာ်ဖီခိၣ်, တၢ်မၤသံမၤဝီ ဆူမဲာ်ကဲမဲာ် တၢ်မၤသံမၤဝီလၢတအိၣ်ဒီး တၢ်ဒိသူၣ်ဒိသးဘၣ်အဃိန့ၣ်ဒီး ပပှၤကလုာ်ပၢၢ်ဆၢဝဲန့ၢ်ဝဲ 76 နံၣ်, အဝဲန့ၣ်မ့ၢ်ဒၣ်ပပှၤကလုာ်ပၢၢ်ဆၢဝဲဒၣ်သနူ, သနူလၢအတပာ် သနူလၢအတကြၢး အတလိၣ်တတီသ့ၣ်တဖၣ်န့ၣ်လီၤ. အဃိသတးန့ၣ်ဒီး ပကိးဝဲဒၣ်လၢသနူနီၤ. အဃိသတးန့ၣ် သနူတဘၣ်ဘၣ်အဃိန့ၣ်ဒီး ပပှၤကလုာ်ပၢၢ်ဆၢအီၤ. အဃိသတးပဝဲနာ်က့ဒီး ပပၢၢ်ဆၢတၢ်ခဲအံၤန့ၣ် ပပၢၢ်ဆၢဝဲဒၣ်သနူဒ်သိးပတဲ ပဒီပုၢ်ဝဲၢ် PDF ဖိတဂၤသံ, ဒီးပကွၢ်ဒီးပသးတမုာ်က့ၤဘၣ်နီၤ, ဒ်သိးကီးလၢ အဒူၣ်ဖိထၢဖိ အဆွေဖိမျိုးဖိမ့ၢ်ဂ့ၤ, အပှၤကလုာ်ကအိၣ်မုာ်ဆိးပၢၤဘၣ် ကအိၣ်မူဘၣ်လၢတၢ်သိၣ်တၢ်သီလၢအကြၢးအဘၣ် အဖီလာ်အဃိသတးန့ၣ်ဒီး အဝဲဂဲၤဆၢထၢၣ်ဟဲထီၣ်လၢကလုာ်ဒူၣ်ဖိအကျါ ဖီၣ်တၢ်တၢ်စုကဝဲၤ ဘၣ်ကီၢ်ဂၢၢ်ကီၢ်ချံၣ်ကီၢ်အီၣ်ဝံၤအီၣ်ဘျါ, ဘၣ်တူၢ်ဆါခီၣ်ဆါအသး မံဘၣ်တဘျဲအီၣ်ဘၣ်တဘျဲ, ဒီးတၢ်ဃၣ်ယံာ်ပကၠိဖျးအီၤဘျီ လၢခံကတၢၢ်ဘၣ်ဟ့ၣ်လီၤဝဲအသးသမူ, ဒ်သိးအပှၤကလုာ်လၢခံကထံၣ်ဘၣ်က့ၤတၢ်မုာ်တၢ်ခုၣ်အဂီၢ်ဒီး တူၢ်ဆါအသးတပှၢ်လံ. ဒီးအဃိသတးန့ၣ်ဒီး ပဝဲပှၤကညီဖိအံၤန့ၣ်ဒီး ပကြၢးဆိကမိၣ်က့ၤ, ပမ့ၢ်တဆိကမိၣ်လၢၤဘျီဒီး ပဒုးလံသနူလၢ ပတဲလၢသနူတဂ့ၤဘၣ်ဒီး ပမ့ၢ်မၤကဒီး အန့ၣ်အသုးမီၤစိရိၤတၢ်ဖံးတၢ်မၤလီၤဒီး တမ့ၢ်တၢ်လၢအကဲဘျုးကဲဖှိၣ်လၢပပှၤကလုာ်အဂီၢ်ဘၣ်. ဒီးပပှၤကလုာ်ဘၣ်ပျံၤကလီၤပှၤဒီး ပတဲပထီဒါသနူလၢအတဘၣ်ဘၣ်, ဒီးကျဲလၢအတတီတလိၤတတြၢ်ဘၣ်ဒီး ပထီဒါအီၤ, ဒီးပမ့ၢ်မၤကလီကျဲဝဲန့ၣ်ဒီး တမ့ၢ်တၢ်လၢအကြၢးအဘၣ်ဝဲဘၣ်, ဒီးပကဘၣ်ဆိကမိၣ်သကိးက့ၤအီၤ, ဒီးပထံဖိကီၢ်ဖိနာ်က့ဒီး တၢ်ပမၤတၢ်လၢပပှၤကလုာ်ဂ့ၢ်ဝီအဂီၢ် လၢပပှၤဒီကလုာ်လၢအဂီၢ်ဒုဒီး ပအိၣ်လၢပပှၤကလုာ်ကျါ, တၢ်လၢအဘၣ်တဘၣ်န့ၣ်ဒီး ပကြၢးဒိသူၣ်ဒိသးသကိးအီၤ, အဃိသတးန့ၣ် ပအဲၣ်ဒိးတဲကန့ၣ် အဃိသတးန့ၣ် ပမ့ၢ်တအိၣ်ဒီးတၢ်ဒိသူၣ်ဒိသးဘၣ်န့ၣ်ဒီး ကကဲထီၣ်န့ၢ်ပှၤ တၢ်လၢအတဂ့ၤတဝါဘၣ်, ဒီးပပှၤကလုာ်မ့ၢ်ဘၣ်ပျံၤကလီပှၤဒီး အကဲထီၣ်ကလီပမၤမီၤစိရိၤတၢ်မၤသနူလၢအတဘၣ်ဘၣ်, သနူလၢတၢ်ပၢဆူၣ်ပၢစိး သနူလၢတၢ်မၤသံမၤဝီနးစံၣ်နးစူၤဒီး ပပှၤကလုာ်ဘၣ်ပျံၤပှၤက့ၤ ဘၣ်ပျံၤဒီး သုးမီၤစိရိၤအသနူယံာ်ဘျီဒီး ပထံဖိကီၢ်ဖိန့ၣ်အိၣ်မူက့ၤဝဲကီကီခဲခဲကလီၤ. ဒ်သိးပထံဖိကီၢ်ဖိသုတအိၣ်မူကီကီခဲခဲတဂ့ၤဒီး အမ့ၢ်ဘၣ်ပျံၤဘၣ်ကလီထဲသုးမီၤစိရိၤတခါန့ၣ်ဒီး ကမ့ၢ်ဝဲတၢ်တခါလၢအမၤမုာ်ဒံးကီးပထံဖိကီၢ်ဖိအသး, အဃိသတးပအဲၣ်ဒိးတဲ, တဘျီတခီၣ်န့ၣ်ဒီး ပပှၤကလုာ်န့ၣ် ဘၣ်ပျံၤတၢ်ကပၤကပၤဆၢကတီၢ်ခဲအံၤန့ၣ်, အဃိသတးန့ၣ် ပှၤလၢ ပထံၣ်ဘၣ်လၢဒ်သိးပတဲမုၢ်ကအခီၣ်ထံးန့ၣ် ပှၤလၢဟ့ၣ်တၢ်ခွဲးတၢ်ယာ်လၢ ထံဖိကီၢ်ဖိဘၣ်တဲတၢ်န့ၣ်ဒီး ပဖုသရိာ်မဲခိၣ်ကျၢၢ် ခံဖုဘီန့ၣ် အဝဲမ့ၢ်ပှၤတဂၤလၢ အဝဲဟ့ၣ်တၢ်ခွဲးတၢ်ယာ်လၢထံဖိကီၢ်ဖိတၢ်တဘၣ်န့ၣ်တဲ ပကဲထီၣ်ပှၤကညီအံၤ ပဘၣ်ပျံၤဘၣ်ဖုးဒၣ်အနံၣ်အါလါလံ, ဒီးအဃိသတးန့ၣ်ဒီး ပကနၣ်ဒၣ်ဘၣ်လီၤ. ဒီးဆၢကတီၢ်ခဲဘျီဒီး ပှၤတနီၤဒီးတဲပှၤတဲဘျီဒီး ဟးဃုသ့ၣ်ညါကမတၤတဲလဲၣ် တဘၣ်တဲတၢ်တဂ့ၤ, သ့ၣ်ညါသ့ၣ်ခီတၢ်ဘၣ် တဘၣ်ဟးတိၢ်နါစိၤတဂ့ၤ, တနီၤဂီၤတၢ်တိၢ်န့ၣ် တမ့ၢ်ပတိၢ်နါစိၤဘၣ်. အနီၢ်နီၢ်ပမ့ၢ်ပှၤတကလုာ်ဃီ ပအဲၣ်ဘၣ်လိာ်သးအဃိဒီးပတဲ, ပတဲလၢတၢ်လၢပဒုၣ်ပဒါန့ၣ်ဒီး ပနာ်အီၤတသ့ဘၣ်, ပဒုၣ်ပဒါန့ၣ်တကြၢးနာ်အီၤဘၣ်. ပအနံၣ် 70 ဘျဲၣ်န့ၣ် အမ့ၢ်သးကဟ့ၣ်ပှၤ အမ့ၢ်သးတူၢ်လိာ်ပှၤဒ် ကျဲသနူလၢအဝဲတဲဝဲတၢ်မုာ်တၢ်ခုၣ်အကျဲ တၢ်ဃူတၢ်ဖိးအကျဲန့ၣ်ဒီး မၤဝဲဖးယံာ်လံ. ဘၣ်အိၣ်ယံၤဃ့အီၤလၢပျၢၤန့ၣ် ဘၣ်အိၣ်ယံၤဃ့အီၤလၢတၢ်မုာ်တၢ်ခုၣ်ကျဲ တၢ်ဃူတၢ်ဖိးကျဲလီၤ. ဘၣ်အိၣ်ယံၤတဃ့အီၤလၢ နကသးကဒုးအီၤယၤဘၣ်. ဘၣ်အိၣ်ယံၤတဲလၢ နၤတဘၣ်ယၤတဘၣ် ပတအဲၣ်ဒိးထံလီၢ်ကီၢ်ပူၤတၢ်ဒုးတၢ်ယၤတၢ်ဂာ်သူၣ်ဂာ်ကၠီၤဘၣ်. တၢ်ဂာ်သူၣ်ဂာ်ကၠီၤန့ၣ်ဒီး တၢ်ဒုးတၢ်ယၤန့ၣ်မ့ၢ်တၢ်တခါလၢဒုးအိၣ်ထီၣ်တၢ်ဖှီၣ်တၢ်ယာ် တၢ်ဂာ်သူၣ်ဂာ်ကၠီၤ တၢ်သံတၢ်ပှၢ်, ဘၣ်ဒိနထံဖိကီၢ်ဖိ ဘၣ်ဒိယထံဖိကီၢ်ဖိ ဘၣ်ဒိနကလုာ် ဘၣ်ဒိယကလုာ်လီၤ. နာ်က့မီၤစိရိၤတတူၢ်လိာ်ဝဲဘၣ်ကျဲဝဲန့ၣ်, နမ့ၢ်လီၢ်ကီနဘၣ်ဒုး နမ့ၢ်လီၢ်ကီထံကီၢ်န့ၣ်, ဒီးဖဲန့ၣ်ဒီး ဘၣ်အိၣ်ယံၤဂုၤက့ၤအခံ ပှၤကူၣ်ဘၣ်ကူၣ်သ့, ကတိၤတၢ်ခီၣ်ထံးန့ၣ် တလီၢ်ကီတၢ်ဒုးတၢ်ယၤဘၣ်. ဂုၤက့ၤအခံဒီးမၤ ကဘၣ်ဖီၣ်ထီၣ်တၢ်စုကဝဲၤ ဘၣ်ကရၢကရိအသးဒီးဘၣ်ပၢၢ်ဆၢလီၤ. ဒီးပပၢၢ်ဆၢတ့ၢ်လၢအ 70 အနံၣ် 70 ဘျဲၣ်လံ. နာ်က့ပပှၤကလုာ်အိၣ်ဒံးဒၣ်တၢ်လၢ တၢ်ကီတၢ်ခဲအပူၤဒံးလီၤ. အဃိသတးန့ၣ်ဒီး ပဘၣ်ပလီၢ်သးလၢတၢ်ဂ့ၢ်ဝဲန့ၣ်လီၤ. ပဒုၣ်ပဒါန့ၣ်တမ့ၢ်လၢအအဲၣ်ပှၤဘၣ်. အဃိဒီးတအဲၣ်ပှၤဘၣ်အဃိန့ၣ် ပဘၣ်ပလီၢ်သးဒိၣ်ကတၢၢ်လီၤ. အမၤဘၣ်လၢကျဲဘိဘိလီၤ ပဒုၣ်ပဒါန့ၣ်, သူပှၤလၢအနိး သူပှၤလၢအဆီ, ဂဲၤပှၤလၢထံရူၢ်ကီၢ်သဲးကျဲဘိဘိ, ဒ်သိးပကလီၤကတၢၢ်အဂီၢ်န့ၣ် အဝဲဂုာ်ကျဲးစၢး, ဒ်သိးပသုတလီၤကတၢၢ်တဂ့ၤအဂီၢ်န့ၣ် ပကအိၣ်သကိးဒီးတၢ်ဒိသူၣ်ဒိသးလိာ်သး ယၤခီယၤခီ ပကဲပှၤကညီဖိန့ၣ်, ပသုတလီၤဘၣ်လၢပဒုၣ်ပဒါအဘၢပူၤတဂ့ၤ. ပဂဲၤထံဂဲၤကီၢ်မ့ၢ်လၢပလီၢ်ကီတၢ်ခွဲးတၢ်ယာ် ပလီၢ်ကီတၢ်ပၢတၢ်ပြး ဒ်ပှၤတကလုာ်အဃိအသိးအဃိန့ၣ်ဒီး ပကမၤသကိးလၢ တၢ်ကွၢ်ထံက့ၤတၢ် ဒီးတၢ်ဒိသူၣ်ဒိသးက့ၤတၢ်အဂီၢ်န့ၣ် မ့ၢ်ပတၢ်မုၢ်လၢ်အဒိၣ်အါလီၤ. အဃိသတးန့ၣ် မ့ၢ်ပတၢ်ဃ့ကညးသပှၢ်ကတၢၢ်, တမ့ၢ်လၢပတဲဆါပခိၣ်ပနၢ်ဘၣ်. ပခိၣ်ပနၢ်န့ၣ်ပအဲၣ်အီၤ, ပခိၣ်ပနၢ်န့ၣ်အတဂ့ၤဒ်တမ့ၢ်ဘၣ်. ပခိၣ်ပနၢ်မ့ၢ်တဂ့ၤဘၣ်ဒီး တၢ်ပၢၢ်ဆၢ 70 ဘျဲၣ်ကတုၤဧါ. ပပှၤကလုာ်လီၤမုၢ်ပြံပြါလဲၣ်လီၤဒီး ခီဖျိတုၤဒံးအဃိန့ၣ် ခီဖျိလၢ ပခိၣ်ပနၢ်န့ၣ် အမ့ၢ်အၢနာ်က့တမ့ၢ်အအၢခဲလၢာ်ဘၣ်, အဂ့ၤအိၣ်ဒံးဝဲတနီၤဒံး. အဃိသတးန့ၣ် ပကပာ်သူၣ်ပာ်သးသကိးက့ၤလၢအဂ့ၤဝါ, တၢ်လၢပအဲၣ်ဒိးတဲကဲ ပဒီပုၢ်ဒီဝဲၢ်လၢ ကတီၤဒီးနၣ်ရံၣ်ဝဲန့ၣ်လီၤ. ပအဲၣ်ဒိးတဲဒ်န့ၣ် တမ့ၢ်ပတဲဆါပခိၣ်ပနၢ်ဘၣ်. ပကသ့မ့ၢ်ပှၤလၢပဲာ်ထံနီၤဖးဃူလိာ်ဖိးလိာ်က့ၤသးလၢအဆိအချ့န့ၣ် မ့ၢ်ပတၢ်မုၢ်လၢ် ဒီးပတၢ်ဃ့ကညးဘၣ်န့ၣ်လီၤ. တၢ်ဘျုးလီၤ ဒီပုၢ်ဒီဝဲၢ်သ့ၣ်.